စံးတၢ်န့ၣ် မ့ၢ်တၢ်မနုၤလဲၣ်. ပမ့ၢ်တဲဟံၣ်န့ၣ် ပသ့ၣ်ညါလီၤ. ပှၤလၢအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ဟံၣ်နၤလီၤ. ဟံၣ်န့ၣ် ဘၣ်တၢ်ဒ်ဒီးမ့ၢ်ဝဲတၢ်သူၣ်ထီၣ်တခါဒီး ပတဲဟံၣ်တဖျၢၣ်နီၤ. ဘၣ်တၢ်သူၣ်ထီၣ်အဃိန့ၣ် ဘၣ်တၢ်သူၣ်ထီၣ် ဘၣ်တၢ်တ့ထီၣ်လၢပှၤကညီသ့ၣ်တဖၣ် ဒီးဘၣ်တၢ်ဒဲးကံၣ်ဒဲးဝ့ၤအီၤ အိၣ်ဒီးတၢ်ဒူၣ်မ့ၢ်ဂ့ၤ တၢ်တီမ့ၢ်ဂ့ၤ ကြၢးဖိသ့ၣ်တဖၣ်မ့ၢ်ဂ့ၤနီၤ, ဒီးအိၣ်ဒီးစ့ၢ်ကီးဒီး အခိၣ်ဒုးသ့ၣ်တဖၣ်ခဲလၢာ်ခဲဆ့လီၤ. ဟံၣ်န့ၣ်မ့ၢ်ဒၣ်တၢ်ကဒုတခါလၢ ပှၤဟီၣ်ခိၣ်ဖိ ပဝဲနၤယၤသ့ၣ်တဖၣ်န့ၣ် ပကအိၣ်လၢအပူၤ ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်န့ၣ်လီၤ. မ့ၢ်စ့ၢ်ကီးတၢ်ကဒုတခါလၢအဝဲကတြီန့ၢ်ပဝဲဒၣ်ဒ်သိး တၢ်ကိၢ်တၢ်စူၤတၢ်ဂိၢ် snow မ့ၢ်လီၤသ့ၣ်တဖၣ်စ့ၢ်ကီးန့ၣ် ပသုတအိၣ်လၢတၢ်ချၢထံန့ၣ် ပဃုထၢထၢဟံၣ် ဒီးပကအိၣ်လၢဟံၣ်အပူၤလီၤ. ပမ့ၢ်ကွၢ်က့ၤန့ၣ် ဟံၣ်မ့ၢ်တအိၣ်ဘၣ်သၢပျၢၤ ပမ့ၢ်အိၣ်လၢ snow တၢ်ဒီး ပကဒ့လီၤ ယိၣ်န့ၣ် ပကဒ့လီၤမး ပတဲအသးနီၤ. အဃိန့ၣ် ဟံၣ်အိၣ်အဃိန့ၣ် ကဲထီၣ်တၢ်ဘျုးတၢ်ဖှိၣ်လၢပဝဲနၤယၤသ့ၣ်တဖၣ်အဂီၢ်လီၤ. ပမ့ၢ်ကွၢ်က့ၤစ့ၢ်ကီးလၢပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ် တုၤမ့ၢ်ပအိၣ်ဒီးပဟံၣ်ပဃီ ဟံၣ်သီဃီသီမ့ၢ်ဂ့ၤ ပတ့ထီၣ်ပဟံၣ်မ့ၢ်ဝံၤန့ၣ် ပအဲၣ်ဒိးမနုၤလဲၣ်, ပအဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤ, ဒီးပအဲၣ်ဒိးကိးပသရၣ်သမါသ့ၣ်တဖၣ် ပခိၣ်ပနၢ်သ့ၣ်တဖၣ် ပသမူသကိးသ့ၣ်တဖၣ်ကဟဲ, ဒီးပအဲၣ်ဒိးကွဲန့ၢ်ကစၢ်ယွၤလၢဟံၣ်တဖျၢၣ်အံၤအပူၤ, ဒီးကစၢ်ယွၤန့ၣ် ပၢဆှၢဝဲဟံၣ်န့ၣ်လီၤ. တၢ်လၢပကဲထီၣ်ပှၤခရံာ်ဖိန့ၣ် မ့ၢ်ဝဲဒၣ် ပတၢ်သန့ၤအလီၢ်န့ၣ် မ့ၢ်ကစၢ်ယွၤအဃိန့ၣ် ပကွဲန့ၢ်ကစၢ်ယွၤ, ဒီးပကိးသမူသကိးသ့ၣ်တဖၣ် ကဟဲသူၣ်ဖှံသးညီ သူၣ်ခုသးခုဒီးပှၤလၢပတၢ်ထီၣ်ဟံၣ်အသီန့ၣ်လီၤ. ပမ့ၢ်ကွၢ်ယဖဲ 1 ကွဲးနီၣ်တၢ် ဆၢဒိၣ် 13, 14, အခိၣ် 13 အဆၢဖိ 14 တုၤလၢ 15 န့ၣ်, ဖဲန့ၣ်ဆၢကတီၢ်န့ၣ် စီၤပၤစီၤဒၤဝံးနီၢ်ကစၢ်ဝဲလဲၤဟံးန့ၢ်က့ၤတလါစီဆှံန့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲတက့ၤကၠီၤဝဲဒၣ်ရဲၣ်ဆူကီၢ် လၢအံၣ်စရ့လး အထံအကီၢ်ပူၤဘၣ်. အဃိန့ၣ် အဝဲပာ်လၢတၢ်ကပၤန့ၣ် တၢ်ပာ်တၢ်ကပၤန့ၣ် အဝဲလဲၤပာ်ဝဲဒၣ်လၢ စီၤအ့းဘ့းအ့ဒိၣ်အဟံၣ်ပူၤနီၤ. ခီဖျိလၢစီၤအ့းဘ့းအ့ဒိၣ်န့ၣ် မ့ၢ်ပှၤတဂၤလၢအဝဲကွဲန့ၢ်ဝဲကစၢ်ယွၤလံပူၤဃီပူၤ ဒီးအဝဲတူၢ်လိာ်ဝဲယွၤတလါစီဆှံအဃိန့ၣ် ပမ့ၢ်ဖးလၢအဂ့ၢ်န့ၣ် ပသ့ၣ်ညါလီၤ. အဝဲန့ၣ်ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ အဟံၣ်န့ၣ် ဘၣ်တၢ်လဲၤပာ်အီၤတလါစီဆှံ အဝဲ 4 လါလီၤ. အဝဲန့ၣ်ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ တကးဝဲဒၣ်တုၤဒၣ်လဲာ်လၢအဖိအလံၤသ့ၣ်တဖၣ်န့ၣ် မၤတၢ်လၢ တၢ်ဖံးတၢ်မၤပူၤန့ၣ် ကဲထီၣ်ဖိကဲထီၣ်နၢ် ကဲထီၣ်သုးခိၣ်သုးနၢ်သ့ၣ်တဖၣ်လီၤ. အဃိန့ၣ် ပဝဲစ့ၢ်ကီး ပသရၣ်မုၣ်စ့ၢ်ကီး ပသရၣ်မုၣ်ဆံးနီၢ်စၢ်ဝဲဒီးအဝၤသးဘိနီၤ. အဃိန့ၣ် အဝဲ ကထီၣ်ဟံၣ်သီဃီသီန့ၣ် အဝဲကိးဝဲစ့ၢ်ကီးဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် ဒီးကွဲးဒုးဒၣ်ကစၢ်ယွၤ လၢကဟဲအိၣ်လၢအဝဲသ့ၣ်ပူၤဃီပူၤသ့ၣ်န့ၣ် ကပှဲၤဒီးတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤလီၤ. ထါစံးထီၣ်ပတြၢၤ 50 ဆၢဖိ 23 န့ၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢယွၤတၢ်အုၣ်က့ၤခီၣ်က့ၤလီၤ. အဃိန့ၣ် အဝဲမ့ၢ်တ့ၢ်လံဟံၣ်ဖိဃီဖိဒိၣ်ဒိၣ်လၢစံးဘျုးစံးထီၣ်ပတြၢၤယွၤအဃိန့ၣ်, ယွၤကတဲာ်ကတီၤန့ၢ်အတၢ် ယွၤကမၤစၢၤအီၤထီဘိလီၤ. ဒီးခါဆူညါတၢ်မူလီၤ.